ဒၤဝံး လၢအမ့ၢ်ပှၤတဂၤလၢ ခူၣ်ထုးထီၣ်ဝဲဒၣ်လၢတၢ်ဘၣ်ထွဲဒီးအဝဲဒၣ်ဒီးကစၢ်ယွၤ, ဒီးဒုးသ့ၣ်ညါပှၤဒုးထံၣ်ပှၤ ကစၢ်ယွၤလၢပဘါအီၤတဂၤ, ဒီးကစၢ်ယွၤလၢအဝဲနာ်ဝဲတဂၤန့ၣ် မ့ၢ်ကစၢ်ယွၤလၢအအိၣ်ဒီးအစိကမီၤထဲလဲၣ်, ဒီးအိၣ်ဒီးအစိကမီၤ လၢတၢ်လီၢ်ဖဲလဲၣ်န့ၣ် အဝဲဒုးသ့ၣ်ညါပှၤခီဖျိအတၢ်ကွဲးသ့ၣ်တဖၣ်အဃိသတးဒီး ပသ့ၣ်ညါဘၣ်လၢ ပမၤလိန့ၢ်တၢ် ဒီးပမၤန့ၢ်စ့ၢ်ကီးသးတၢ်ဂံၢ်တၢ်ဘါ ခီဖျိလၢအဝဲတၢ်ကွဲးသ့ၣ်တဖၣ်အါမးန့ၣ်လီၤ. ဒီးလၢအကျါဒီး ပသ့ၣ်ညါလၢ စီၤဒၤဝံးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် ဖဲအစိၤအဆၢကတီၢ်ဒၣ်ဝဲန့ၣ် ကစၢ်ယွၤဟ့ၣ်အီၤတၢ်ကူၣ်သ့သ့ၣ်ညါ, ပမ့ၢ်ကွၢ်ဒ်သိးပစိၤပဆၢကတီၢ်ခဲစဲအ့ၣ်တလဲၤထီၣ်လဲၤထီဘၣ်ဆၣ်သနာ်က့ဒီး အဝဲအတၢ်ကွဲးသ့ၣ်တဖၣ်အဖီခိၣ်န့ၣ် အိၣ်ထီၣ်ထီၣ်လၢစဲအ့ၣ်တၢ်ကဘၣ်ကူၣ်သ့သ့ၣ်တဖၣ်အဖီခိၣ်အမဲာ်ညါခဲလၢာ် ခီဖျိလၢကစၢ်ယွၤလၢအဒိၣ်ဝဲတဂၤလၢအနာ်ဝဲတဂၤအတၢ်ဟ့ၣ်အီၤ တၢ်ကူၣ်သ့တၢ်သ့ၣ်ညါသ့ၣ်တဖၣ်န့ၣ်လီၤ. အဃိသတးဒီးမုၢ်မဆါတနံၤအံၤ ကစၢ်ယွၤလၢပဘါအီၤတဂၤန့ၣ် တမ့ၢ်ကစၢ်လၢ ပထံၣ်အီၤပသ့ၣ်ညါအီၤထဲလၢပထးခိၣ်ဖံးလၢအဒိၣ်ဝဲမုာ်ဝဲဘၣ်. မ့မ့ၢ်တခီန့ၣ် ပှၤလၢအသ့ၣ်ညါအပလၢၢ်ဘၣ်ကစၢ်ယွၤလၢအိၣ်ဒီးအစိကမီၤဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ် အိၣ်ဝဲဒ်န့ၣ်တကဲဘၣ်. ကတဲဖျါထီၣ်ကပာ်ဖျါထီၣ်ဝဲဒၣ်လၢကစၢ်ယွၤအတၢ်ဒိၣ်တၢ်မုၢ်သ့ၣ်တဖၣ်အဂ့ၢ်န့ၣ်လီၤ. ဒီးကမ့ၢ်စ့ၢ်ကီးတၢ်သံကွၢ်လၢပဝဲသ့ၣ်တဖၣ်တနီၤနီၤ ဖဲလၢပနီၢ်ဆံးဒံးအဆၢကတီၢ်န့ၣ် ပသ့ၣ်ညါလၢ တၢ်လၢအထိၣ်ဟူးထိၣ်ဂဲၤပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပမ့ၢ်သံကွၢ်န့ၣ် ပှၤကိးဂၤဒဲးဃၣ်ဃၣ် ကသံကွၢ်ဝဲဒၣ်တၢ်သံကွၢ်တခါလၢ ဖဲလၢပနီၢ်ဆံးအဆၢကတီၢ်န့ၣ် ဘၣ်တၢ်သိၣ်လိပှၤလၢ ကစၢ်ယွၤန့ၣ်ဒိၣ်ဝဲ, ဒီးကစၢ်ယွၤမ့ၢ်ကစၢ်လၢအတ့လီၤပှၤ, ကစၢ်ယွၤန့ၣ်မ့ၢ်ကစၢ်ယွၤလၢအသ့တၢ်ခဲလၢာ်လီၤ. ဘၣ်ဆၣ်သနာ်က့ဒီးတၢ်လၢ ဟ့ၣ်ထီၣ်ပှၤတၢ်သံကွၢ်န့ၣ် ဒ်ဖိသၣ်န့ဆၢၣ်အသိးန့ၣ် ပကသံကွၢ်ပဝဲဒၣ်လၢ တၢ်လၢကစၢ်ယွၤတဂၤမတၤတ့အီၤလဲၣ်, တၢ်လၢကစၢ်ယွၤတဂၤမတၤတ့အီၤလဲၣ်. အဝဲစ့ၢ်ကီးယနီၢ်ကစၢ်ဒၣ်ဝဲ ယသံကွၢ်ပူၤလီၤ. ဘၣ်ဆၣ်သနာ်က့ဒီး ပသ့ၣ်ညါလၢတၢ်စံးဆၢအံၤန့ၣ် မ့ၢ်ဝဲဒၣ် ဖဲလၢပဒိၣ်တုာ်လၢ ပဒိၣ်ထီၣ်ပသ့ၣ်ညါတၢ် ပမၤလိဘၣ် ကစၢ်ကလုၢ်ကထါတၢ်မ့ၢ်တၢ်တီ ကစၢ်ယွၤအစိကမီၤသ့ၣ်တဖၣ်အဆၢကတီၢ်န့ၣ် ကစၢ်ယွၤတ့လီၤပှၤဒ် တၢ်ဘၣ်တ့သ့ၣ်တဖၣ်အသိးန့ၣ် ပမ့ၢ်ထိၣ်သတြီၤကွၢ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးဖီခိၣ်န့ၣ် ပလီၤဂာ်ဒၣ်ဒ်သိးတၢ်ကမှံၤဖိ တုၤဒၣ်လဲာ်ပတထံၣ်အီၤတၢ်ကမူၣ်ကဖ့ဖိတခါအသိး အဃိသတးဒီး ကစၢ်ယွၤအတၢ်ဒိၣ်တၢ်မုၢ်လၢမတၤတ့ကစၢ်ယွၤတဂၤအံၤလဲၣ်န့ၣ် ပကတဲအီၤန့ၣ် ကစၢ်ယွၤ ပခိၣ်နူာ်ပတၢ်ဆိကမိၣ်ပတၢ်သ့ၣ်ညါန့ၣ် တထီၣ်ဘးပဝဲဒၣ်ဘၣ်. အဃိသတးဒီး ဒ်ပမ့ၢ်တၢ်ဘၣ်တ့သ့ၣ်တဖၣ်အသိးန့ၣ် တၢ်လၢပသ့ၣ်ညါအီၤသ့န့ၣ် ကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအဒိၣ်ဝဲမုာ်ဝဲတုၤဒၣ်လဲာ်ပတဲအဂ့ၢ်လၢာ်တန့ၢ်ကတၢၢ်တသ့ဘၣ်. ပသ့ၣ်ညါအီၤစ့ၢ်ကီးလ့ၤတုၤလ့ၤတီၤတသ့ဘၣ်. အဂ့ၢ်ဒ်အံၤ အဝဲမ့ၢ်တၢ်ဘၣ်တ့ကစၢ်ဒီးတၢ်ခဲလၢာ်အခိၣ်ကျၢၢ်န့ၣ် ဟဲကဲထီၣ်သးလၢအီၤအဃိသတးန့ၣ်လီၤ. အဃိသတးဒီးလၢ ဟါဒီးတကတီၢ်နၣ်ရံၣ်ခဲန့ၣ် လံာ်စီဆှံ လၢဘၣ်ထွဲဒီး ကစၢ်ယွၤအတၢ်ဒိၣ်တၢ်မုၢ်အဂ့ၢ်အံၤစ့ၢ်ကီးန့ၣ် သးအိၣ်ပာ်ဖျါထီၣ် ဒီးဒိးသန့ၤထီၣ်စ့ၢ်ကီးဝဲဒၣ်လၢ လံာ်စီဆှံအသီတကတြူၢ်ပူၤလၢအဖျါဝဲဒၣ်ဖဲလံာ်မၤကူးအဆၢဒိၣ် 4 အဆၢဖိ 35 တုၤလၢ လံာ်မၤကူးအဆၢဒိၣ် 5 အဆၢဖိ 20 အတၢ်ဂ့ၢ်ဖိအံၤန့ၣ်လီၤ. အဃိသတးဒီးတဟါညါအံၤတၢ်ဂ့ၢ်လၢယပာ်လီၤန့ၣ်န့ၣ်မ့ၢ်ဝဲဒၣ် ကစၢ်ယ့ၣ်ၡူးခရံာ်န့ၣ်မ့ၢ်ဝဲဒၣ်ကစၢ်ယွၤအဖိခွါနီၢ်နီၢ်လၢအအိၣ်ဒီးအစိကမီၤန့ၣ်လီၤ. တုၤပတဲလၢကစၢ်ယ့ၣ်ၡူးခရံာ်ဒီးကစၢ်ယွၤန့ၣ် ဘၣ်သ့ၣ်သ့ၣ်ဖိသၣ်သ့ၣ်တဖၣ်အဂီၢ်န့ၣ် အနာ်ကထီဝဲဒၣ် မ့ၢ်ကစၢ်ခရံာ်အအိၣ်တဂၤသးသး ကစၢ်ယွၤအိၣ်တဂၤသးသး ဘၣ်ဆၣ်သနာ်က့ဒီး ပဝဲလၢမ့ၢ်ပှၤခရံာ်ဖိလၢအဒိၣ်တုာ်ခိၣ်ပှဲၤလၢစူၢ်က့ၤနာ်က့ၤယွၤသ့ၣ်တဖၣ် ပသ့ၣ်ညါပဝဲဒၣ် ကစၢ်ယွၤမ့ၢ်သၢဂၤတဂၤဃီလၢမ့ၢ်ပၢ်ကစၢ်ဖိကစၢ်ဒီးသးစီဆှံကစၢ်န့ၣ်လီၤ. အဃိသတးဒီး ပသ့ၣ်ညါဘၣ်ပဝဲဒၣ်လၢ တၢ်အိၣ်ဖျါလၢလံာ်စီဆှံလီၢ်လံၤတကတြူၢ်ပူၤ ဒုးဖျါဝဲဒၣ်ကစၢ်ယွၤလၢပဘါအီၤတဂၤဒ်မ့ၢ်ပၢ် ဒီးတၢ်ဘၣ်ထွဲဒီးပှၤဟီၣ်ခိၣ်ဖိသ့ၣ်တဖၣ်ဒ်မ့ၢ်ပၢ်ဒီးဖိသ့ၣ်တဖၣ်အသိး, ဒီးဒ်န့ၣ်အသိးလံာ်စီဆှံသီတကတြူၢ်ပူၤန့ၣ် ကစၢ်ယွၤလၢပဘါအီၤပစူၢ်က့ၤနာ်က့ၤအီၤတဂၤအံၤန့ၣ် အိၣ်ဖျါမးအသးဒ် ဖိခွါကစၢ်ခရံာ်ဒီး ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ဒီးလၢပစိၤပဆၢကတီၢ်ခဲအံၤဒၣ်လဲာ်န့ၣ် အဝဲန့ၣ်ကစၢ်ယွၤလၢပဘါအီၤလၢပစူၢ်က့ၤနာ်က့ၤအီၤတဂၤန့ၣ် အိၣ်ဖျါဝဲဒၣ် ခီဖျိလၢသးစီဆှံတၢ်ပၢတၢ်ဆှၢပှၤန့ၣ်လီၤ. အဃိသတးဒီး အဝဲတမ့ၢ်ကစၢ်ယွၤသၢဂၤဘၣ်, မ့ၢ်တခီမ့ၢ်ဒၣ်ကစၢ်ယွၤသၢဂၤတဂၤဃီ လၢအမ့ၢ်ဒၣ်တၢ်တမံၤဃီန့ၣ်လီၤ. အဃိသတးဒီးလၢဟါဒီးတကတီၢ်နၣ်ရံၣ်ခဲန့ၣ် ကစၢ်ယ့ၣ်ၡူးခရံာ်ဒ်မ့ၢ်ကစၢ်ယွၤအဖိခွါနီၢ်နီၢ်တဂၤအသိးဒီး အိၣ်ဒီးတၢ်စိတၢ်ကမီၤ လၢတၢ်အါမံၤအါမျိုးအပူၤန့ၣ် ပာ်ဖျါထီၣ်ဒၣ်လံာ်စီဆှံ လံာ်စီဆှံတၢ်သးခုကစီၣ်လွံၢ်ဘ့ၣ်ပူၤန့ၣ် ပထံၣ်ပသ့ၣ်ညါဘၣ်ပဝဲဒၣ် ခီဖျိလၢကစၢ်ယ့ၣ်ၡူးခရံာ် လီၣ်ဖျါထီၣ်အစိကမီၤ လၢတၢ်အါမံၤအဖီခိၣ်န့ၣ်လီၤ. ဘၣ်ဆၣ်သနာ်က့ဒီးတဟါဒီးတကတီၢ်နၣ်ရံၣ်ခဲန့ၣ် ပကမၤလိသကိးဒၣ်ထဲခံခါဖိန့ၣ်လီၤ. တၢ်ဂ့ၢ်တၢတခါလၢပကမၤလိသကိး, ကစၢ်ယ့ၣ်ၡူးခရံာ်လၢအမ့ၢ်ယွၤအဖိခွါနီၢ်နီၢ်အံၤန့ၣ် အိၣ်ဒီးအစိကမီၤလၢ န့ဆၢၣ်တၢ်ဘၣ်တ့သ့ၣ်တဖၣ်အဖီခိၣ်န့ၣ်လီၤ. အိၣ်ဒီးအစိကမီၤလၢန့ဆၢၣ်တၢ်ဘၣ်တ့သ့ၣ်တဖၣ်အဖီခိၣ်န့ၣ်လီၤ. ပသ့ၣ်ညါလၢ လံာ်စီဆှံပူၤစ့ၢ်ကီး အုၣ်အသးပာ်ဖျါထီၣ်ဝဲဒၣ်အါမံၤအကျါဒီး ပကပာ်ဖျါထီၣ်တနီၤလီၤ. ဖဲလံာ်ခံမိၤၡ့အဆၢဒိၣ်14 အဆၢဖိ21 ဒီးဆူညါပထံၣ်ဘၣ်ဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ်ဖဲလၢအဟးထီၣ်ဝဲဒၣ်လၢကီၢ်အဲၤကူပတူးပူၤအဆၢကတီၢ်, အဝဲသ့ၣ်တဖၣ်ဘၣ်သဂၢၢ်ဒီး န့ဆၢၣ်အတၢ်ကီတၢ်ခဲလၢအမ့ၢ်ဝဲဒၣ်ပီၣ်လဲၣ်ဂၢၢ်လၢကဘၣ်လဲၤခီဝဲဒၣ်န့ၣ် ချံတအိၣ်ကဘီတအိၣ်ဘၣ်. ဘၣ်ဆၣ်သနာ်က့ဒီး အဝဲအံၤန့ၣ် ပမ့ၢ်ကွၢ်လၢပှၤကညီဒ်န့ဆၢၣ်အသိးန့ၣ် အဝဲသ့ၣ်ခီဂာ်တသ့ဘၣ်. လၢလီၢ်ခံဒုၣ်ဒါစ့ၢ်ကီး ကဟဲနုာ်အီၤဒီးကမၤသံအဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤလၢအဝဲသ့ၣ်ဘါဝဲတဂၤအံၤန့ၣ် အိၣ်ဒီးအစိကမီၤလၢန့ဆၢၣ်သ့ၣ်တဖၣ်အဖီခိၣ်အဃိသတးဒီး ကစၢ်ယွၤတဲဘၣ်စီၤမိၤၡ့လၢ ကယူၢ်ထီၣ်စုလၢပီၣ်လဲၣ်အဖီခိၣ်ဒီး ကစၢ်ယွၤဒုးလဲၤကွံာ်ပီၣ်လဲၣ်လၢကလံၤ ဆူမုၢ်ထီၣ်တခီ သီတနၤကျၢၤဒီးဒုးကဲထီၣ်ပီၣ်လဲၣ်လၢခိဒီး ထဲန့ၣ်ဒီး အဝဲသ့ၣ် ထံန့ၣ်လီၤဖးကွံာ်ဝဲဒၣ်ဒီးပှၤဂီၢ်မုၢ်သ့ၣ်တဖၣ်ခီဂာ်ဝဲဒၣ် ပီၣ်လဲၣ်ဂီၤအံၤန့ၣ် ပသ့ၣ်ညါဘၣ်ပဝဲဒၣ်န့ၣ်လီၤ. အဃိသတးဒီးတၢ်အံၤန့ၣ် မ့မ့ၢ်န့ဆၢၣ် လၢ ပိာ်မၢၤန့ၣ် ကဲသးတသ့ဘၣ်ဆၣ်သနာ်က့ဒီး ကစၢ်ယွၤလၢပဘါအီၤတၢ်န့ၣ် အိၣ်ဒီးအစိကမီၤအဃိသတးဒီး အဝဲ ဒ်အမၢန့ဆၢၣ်သ့ၣ်တဖၣ်အသိးဒီး န့ဆၢၣ်န့ၣ်ဘၣ်ဒိကနၣ်ဝဲဒၣ် အကလုၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ပကထံၣ်ဘၣ်စ့ၢ်ကီးလၢလံာ်လွံၢ်မိၤၡ့အဆၢဒိၣ်16 အဆၢဖိ31 33 ပူၤစ့ၢ်ကီးန့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် န့ဆၢၣ်တၢ်ဘၣ်တ့လၢအမ့ၢ်ဝဲဒၣ်ဟီၣ်ခိၣ်လၢပယီၤအီၤအံၤန့ၣ် အဝဲဘၣ်ဒိကနၣ်စ့ၢ်ကီးကစၢ်ယွၤအကလုၢ်န့ၣ်လီၤ. စီၤကိရးဒီးပှၤလၢအဟံၣ်ဖိဃီဖိသ့ၣ်တဖၣ်လၢအပူထီၣ်ဝဲဒၣ်ယွၤပှၤဃုထၢစီၤမိၤၡ့အဆၢကတီၢ်န့ၣ် အဝဲသ့ၣ်တဖၣ်န့ၣ် မ့ၢ်လၢတဒိကနၣ်ကစၢ်ယွၤကလုၢ်အဃိသတးဒီး ကစၢ်ယွၤ စံၣ်ညီၣ်အဝဲသ့ၣ်တဖၣ်ခီဖျိလၢန့ဆၢၣ်လၢဟီၣ်ခိၣ်အံၤန့ၣ် အိးထီၣ်အသး, အိးထီၣ်အသး, ဒီး လံာ်စီဆှံပာ်ဖျါထီၣ်ဝဲဒၣ် ဒီးဟီၣ်ခိၣ်အဲးထီၣ်အထးခိၣ်ဒီးယူၢ်လီၤကွံာ်အီၤဒီး အဟံၣ်တဖၣ်ဒီးကယဲၢ်ပှၤကညီလၢအအိၣ်ဒီး စီၤကိရးအစုလီၢ်အခီၣ်ခိၣ်ခဲလၢာ်, အဝဲသ့ၣ်တဖၣ်ဒီး ကယဲၢ်ပှၤအိၣ်ဒီးအီၤခဲလၢာ် မူဝဲဒီးလဲၤလီၤဆူပျုၤပူၤ, ဒီးဟီၣ်ခိၣ်ကျၢၢ်ဘၢတၢ်လၢအဖီခိၣ်, ဒီးဟါမၢ်ကွံာ်ဝဲလၢတၢ်အိၣ်ဖှိၣ်အပူၤတကူၣ်သ့ၣ်လီၤ. အဝဲအံၤန့ၣ် တၢ်အိးထီၣ် ဟီၣ်ခိၣ်အိးထီၣ်အကိာ်ပူၤနာ်က့န့ၣ် မ့ၢ်ဒၣ်ကစၢ်ယွၤတၢ်မၢအီၤ, ဒီးဒ်န့ၣ်အသိး တၢ်လၢအဝဲမၤဝဲဝံၤန့ၣ် ဟီၣ်ခိၣ်ဘၣ်ကျၢၢ်ဘၢက့ၤသးနာ်က့န့ၣ် ဘၣ်ဒိကနၣ်ဝဲဒၣ် တၢ်ဘၣ်တ့ကစၢ်အကလုၢ်အံၤစ့ၢ်ကီး ပထံၣ်ဘၣ်ပဝဲဒၣ်န့ၣ်လီၤ. ဒ်န့ၣ်အသိးလၢလံာ်ယိၤၡူအဆၢဒိၣ်10 အဆၢဖိ12 ပူၤစ့ၢ်ကီး ပထံၣ်ဘၣ်ပဝဲဒၣ်လၢ ပှၤအံၣ်စရ့လးဖိသ့ၣ်တဖၣ် ဖဲလၢဘၣ်ကွၢ်ဆၢၣ်မဲာ်ဒီးဒုၣ်ဒါလၢမ့ၢ်ပှၤအမိၢ်ဖိသ့ၣ်တဖၣ်န့ၣ် အဝဲသ့ၣ်ဘၣ်ဒုးတၢ် ဒီးစီၤယိၤၡူ ဃ့တၢ်လၢကစၢ်ယွၤအအိၣ်ဒီး ကစၢ်ယွၤန့ၣ် ဒုးတၢ်စၢဃုာ်ဒီးပှၤဃုထၢသ့ၣ်တဖၣ်ခီဖျိလၢ ဒုးအိၣ်ကတီၢ်ဝဲဒၣ်မုၢ်အံၤစ့ၢ်ကီးန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. အဃိသတးဒီးတၢ်သ့ၣ်တဖၣ်န့ၣ် တမ့ၢ်ဒ်န့ဆၢၣ်တၢ်ဘၣ်တ့မုၢ်လါဆၣ်သ့ၣ်တဖၣ်န့ၣ် ကဘၣ်လဲၤတရံးအသးပိာ်မၢၤလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်နာ်က့န့ၣ် အိၣ်ဒၣ်လၢကစၢ်ယွၤအတၢ်ပၢဖီလာ်, ဘၣ်အိၣ်ကတီၢ်ဝဲဒီး ဘၣ်အိၣ်ကတီၢ်ဝဲဒၣ်လၢ ကစၢ်ယွၤအတၢ်သုတၢ်ကျဲၤအဖီလာ်စ့ၢ်ကီးအံၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒ်န့ၣ်အသိးပထံၣ်ဘၣ်စ့ၢ်ကီးလၢလံာ်ဝံယိၤနါအပူၤစ့ၢ်ကီး ပကထံၣ်ဘၣ်လၢ န့ဆၢၣ်တၢ်ဘၣ်တ့သ့ၣ်တဖၣ်အါမံၤလၢအဒိကနၣ်ဝဲဒၣ် ကစၢ်ယွၤအကလုၢ်စ့ၢ်ကီး ပထံၣ်ဘၣ်န့ၣ်လီၤ. ဖဲဝံယိၤနါအဆၢဒိၣ်1 အဆၢဖိ4န့ၣ်, ဒီးယွၤမၢလီၤကလံၤဖးဒိၣ်ဆူပီၣ်လဲၣ်န့ၣ်လီၤ. အဝဲအံၤစ့ၢ်ကီးန့ၣ် ကလံၤစ့ၢ်ကီးဘၣ်ဒိကနၣ်ဝဲဒၣ် ကစၢ်ယွၤအကလုၢ်ခီဖျိလၢ အဲၣ်ဒိးသိၣ်လိဝဲဒၣ် အပှၤဃုထၢလၢအမ့ၢ်ဝံယိၤနါ လၢအတဒိကနၣ်လၢအနာ်က့ၤတဂၤအံၤ အဂီၢ်န့ၣ်လီၤ. ပမ့ၢ်ကွၢ်လၢန့ဆၢၣ်န့ၣ် အနာ်လိၤဒိကနၣ်တၢ်ဘၣ်ဆၣ် ပှၤကညီလၢမ့ၢ်တၢ်ဘၣ်တ့လၢဘၣ်တၢ်တဲအီၤလၢ တၢ်ဘၣ်တ့လၢထီကတၢၢ်ဒၣ်လဲာ်န့ၣ် တဒိကနၣ်တၢ်ဘၣ်တ့ကစၢ်ပထံၣ်ဘၣ်ပဝဲဒၣ်န့ၣ်လီၤ. ဒ်န့ၣ်အသိး ဖဲလံာ်ဝံယိၤနါအဆၢဒိၣ်1 အဆၢဖိ17စ့ၢ်ကီးန့ၣ် ယွၤကတဲာ်ကတီၤညၣ်ဖးဒိၣ်တဘ့ၣ်လၢကယူၢ်လီၤကွံာ်စီၤယိၤနါစ့ၢ်ကီးလီၤ. ညၣ်တဘ့ၣ်အံၤစ့ၢ်ကီးန့ၣ် အိၣ်န့ၢ်ယံၤနါယံၤန့ၣ် ထဲယူၢ်လီၤစ့ၢ်ကီးပှၤကညီဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤမၢအီၤအဃိသတးဒီး အဝဲဘၣ်ယူၢ်လီၤကွံာ်ဝဲဒၣ် စီၤယိၤနါအံၤန့ၣ် ပထံၣ်ဘၣ်ပဝဲဒၣ်န့ၣ်လီၤ. ဒ်န့ၣ်အသိး ဖဲဝံယိၤနါအဆၢဒိၣ်2 အဆၢဖိ21စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် ယွၤမၤလိာ်ညၣ်လၢကဘှီထီၣ်က့ၤစ့ၢ်ကီးန့ၣ်လီၤ. အဝဲန့ၣ် ညၣ်တဘ့ၣ်အံၤန့ၣ် ကဒိၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး ဒ်ကစၢ်ယွၤမၢအီၤအသိးန့ၣ် အဝဲဘၣ်မၤဝဲဒၣ်. တကးဒံးဘၣ်ပထံၣ်ဘၣ်စ့ၢ်ကီးလၢတၢ်ဖိ ဆၣ်ဖိကီၢ်ဖိလၢအမ့ၢ်တၢ်ဖိလံၤဖိဃၢ်သ့ၣ်တဖၣ်မ့ၢ်ဂ့ၤ, သ့ၣ်မုၢ်ဝၣ်ဘိသ့ၣ်တဖၣ်မ့ၢ်ဂ့ၤ, ဘၣ်ဒိကနၣ်စ့ၢ်ကီး တၢ်ဘၣ်တ့ကစၢ်ဖဲအံၤစ့ၢ်ကီးန့ၣ်လီၤ. ဖဲလၢစီၤယိၤနါအဝဲ တၢ်ဘှံးတၢ်တီၤသးအဆၢကတီၢ်ဒီး ကစၢ်ယွၤဒုးဟဲထီၣ်မၣ်တိတခိၣ် လၢတနၤမုၢ်ဃီအတီၢ်ပူၤန့ၣ်လီၤ. မၣ်တိန့ၣ်တနၤမုၢ်ဃီ သဘၣ်ဝါန့ၣ် ဒီးဒ်န့ၣ်ဆၢအသိးန့ၣ် ကဘၣ်ဟဲမဲထီၣ်တနၤဃီဒုတသ့ဘၣ်. ဘၣ်ဆၣ်သနာ်က့ ခီဖျိကစၢ်ယွၤအကလုၢ်အဃိသတးဒီး အဝဲဘၣ်ဟဲမဲထီၣ်ဝဲဒၣ်တနၤဃီအတီၢ်ပူၤန့ၣ်လီၤ. ဒ်န့ၣ်အသိး လၢတၢ်တဆၢကတီၢ်စှၤကိာ်ပူၤစ့ၢ်ကီး တၢ်ဖိဃၢ်တဘိနာ်က့န့ၣ် အဝဲဘၣ်ဒိကနၣ်ဝဲဒၣ် ကစၢ်ယွၤအကလုၢ်လၢဘၣ်ဟဲအ့ၣ်သံဝဲဒၣ် မၢ်တိတခိၣ်အံၤစ့ၢ်ကီးန့ၣ်လီၤ. အဃိသတးဒီးဖဲအံၤန့ၣ် ပထံၣ်ဘၣ်စ့ၢ်ကီးလၢ တၢ်ဖိဃၢ်ဖိဆံးဆံးဖိဒၣ်လဲာ်နာ်က့န့ၣ် ဘၣ်ဒိကနၣ်ဝဲဒၣ်တၢ်ဘၣ်တ့ကစၢ်အကလုၢ်, တကးဒံးဘၣ်ဖဲန့ၣ်န့ၣ် ကလံၤကိၢ်လၢမုၢ်ထီၣ်တခီစ့ၢ်ကီးန့ၣ် ဘၣ်အူထီၣ်ဝဲဒၣ်, ဘၣ်သ့ၣ်ဖဲလၢကလံၤမုၢ်လီၤဆၢကတီၢ်န့ၣ် လၢပီၣ်လဲၣ်ပူၤန့ၣ် ကလံၤန့ၣ်ကခုၣ်လီၤ. ဘၣ်ဆၣ်သနာ်က့ ကလံၤအဝဲတဘျီန့ၣ် ကဘၣ်မ့ၢ်ကလံၤလၢအကိၢ်, အဃိသတးဒီး ကလံၤကိၢ်အံၤစ့ၢ်ကီးန့ၣ် ဘၣ်ဒိကနၣ်ဝဲဒၣ် ကစၢ်ယွၤအကလုၢ် ခီဖျိလၢ စီၤယိၤနါလၢအတဒိကနၣ်တၢ်အံၤအဂ့ၢ် လၢကသိၣ်လိက့ၤအပှၤဃုထၢဒီးပှၤဂီၢ်မုၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်တၢ်အုၣ်သးလၢလၢပှဲၤပှဲၤလၢကစၢ်ယွၤန့ၣ် မ့ၢ်တၢ်ဘၣ်တ့ကစၢ် မ့ၢ်တၢ်စိတၢ်ကမီၤ လၢန့ဆၢၣ်တၢ်ဘၣ်တ့သ့ၣ်တဖၣ်အဖီခိၣ်န့ၣ် ပထံၣ်ဘၣ်ပှဲၤဒၣ်န့ၣ်လီၤ. အဃိသတးဒီးပမၤလိဘၣ်ထွဲက့ၤစ့ၢ်ကီး ကစၢ်ယွၤအဖိခွါလၢမ့ၢ်ကစၢ်ယ့ၣ်ၡူးခရံာ်မ့ၢ်စ့ၢ်ကီးတၢ်တမံၤဃီ လၢအဖျါလၢလံာ်စီဆှံအသီတကတြူၢ်ပူၤလၢဖျါဝဲဒၣ်ဖဲလံာ်မၤကူးအဆၢဒိၣ် 4 အဆၢဖိ 35 တုၤလၢ 41 တၢ်ဂ့ၢ်ဖိန့ၣ် လၢအဘၣ်ထွဲဒီး ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ် ခီဂာ်ဝဲဒၣ်ဆူ ပီၣ်လဲၣ်ကၤလံၤလါဝးဘးခီဆၢကတီၢ်န့ၣ် ကလံၤမုၢ်တပျုာ်တပျီၢ်ဟဲလီၤဝဲဒၣ်န့ၣ်လီၤ. ဒီးပသ့ၣ်ညါလၢကစၢ်ခရံာ်န့ၣ် ဘၣ်သ့ၣ်သ့ၣ်ဒ်ပှၤဟီၣ်ခိၣ်ဖိန့ဆၢၣ်အသိးဒီးတၢ်ကဘှံးကတီၤအသးဒီးမံဝဲဒၣ်, လံာ်စီဆှံပာ်ဖျါထီၣ်ဝဲဒၣ်လၢအဝဲမံဝဲဒၣ်လၢကဘီအခံ ဒီးတၢ်လၢကဘီအခံဒ်ပသ့ၣ်ညါပှဲၤဒၣ်န့ၣ်လီၤ. တၢ်မနုၤအိၣ်လဲၣ်န့ၣ်မ့ၢ်ဝဲဒၣ် ပဲာ်, အဝဲပအိၣ်တၢ်ပှၤကိးလၢတဲမး, တဲမးအိၣ်တၢ်အလီၢ်, ဒီးအဝဲန့ၣ်လဲၤမံဝဲဒၣ် မံဘၣ်သးမုာ်ခုၣ်ခုၣ်ဖဲလီၤ. ဒီးဘၣ်သ့ၣ်သ့ၣ်စ့ၢ်ကီး ဖဲကဘီအခံဒီးပှၤဖီၣ်ကဘီ ပှၤနီၣ်ကဘီစ့ၢ်ကီးကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးတၢ်မၤအသးဖဲအံၤန့ၣ် အပျဲၢ်အဘီၣ်သ့ၣ်တဖၣ်ပသ့ၣ်ညါကိးဂၤဒဲးလီၤ. အါဒၣ်တၢ်တက့ၢ်မ့ၢ်ပှၤသ့ၣ်တဖၣ်လၢ အသ့ၣ်ညါနၢ်ပၢၢ်ပီၣ်လဲၣ်ထံကလံၤသီၣ်ဝီသ့ၣ်တဖၣ်အဂ့ၢ်, အဃိသတးဒီးဖဲကလံၤမုၢ်တပျုာ်တပျီၢ်လီၤအဆၢကတီၢ်န့ၣ် အဝဲသ့ၣ်ဂုာ်ကျဲးစၢးလၢအဂံၢ်ဘါဒ်သိး ကမၤဂၢၢ်က့ၤ ကမၤဘၣ်ဘျီးဘၣ်ဒါက့ၤ ကဘီအံၤလီၤ. ဘၣ်ဆၣ်သနာ်က့ဒီးအဝဲသ့ၣ်အဂံၢ်အဘါန့ၣ် မၤဘၣ်ဘျီးဘၣ်ဒါဝဲတသ့ဘၣ်. အဃိသတးဒီး လၢခံကတၢၢ်န့ၣ် အဝဲသ့ၣ်ဘၣ်လဲၤဆှီၣ်လီၤ. ဒီးဘၣ်လဲၤကိးပၢၢ်လီၤဝဲဒၣ် ကစၢ်ယ့ၣ်ၡူးခရံာ်လၢမံဘၣ်အသးလၢကဘီအခံစ့ၢ်ကီးန့ၣ်လီၤ. ဒီးလၢခံန့ၣ် ပသ့ၣ်ညါလၢကစၢ်ယ့ၣ်ၡူးခရံာ်န့ၣ် ဂဲၤဆၢထၢၣ်ဒီး အဝဲဒူဝဲဒၣ်ကလံၤအလိၤန့ၣ်လီၤ. ပမ့ၢ်ကွၢ်ဖဲန့ၣ် အဝဲ တၢ်လၢပှၤဒူတၢ်ပှၤဃါတၢ်သ့ၣ်တဖၣ်န့ၣ် တက့ၢ်န့ၣ်မ့ၢ်ဒၣ်တၢ်လၢအိၣ်ဒီးအသးသမူသ့ၣ်တဖၣ်မ့ၢ်နီၤ. အဝဲသ့ၣ်တဖၣ်န့ၣ် နါစိၤန့ၣ် ပတကတိၤတၢ်ဒီးန့ဆၢၣ်သ့ၣ်တဖၣ်, ဘၣ်ဆၣ်ပှၤတနီၤနီၤဒ်အဝဲသ့ၣ်ကတိၤတၢ်လၢန့ဆၢၣ်ဒီးဖီဖိဧါ မ့ၢ်တၢ်မနုၤကတိၤတၢ်ဒ်စ့ၢ်မ့ၢ်, ဘၣ်ဆၣ်က့န့ၣ် ပိာ်မၣ်န့ၣ် ပှၤမ့ၢ်ကတိၤတၢ်ဒ်န့ၣ်စ့ၢ် ပှၤကတဲလၢပှၤသးတသ့ဘၣ်လီၤဘၣ်စးကဲးစီၤမ့ၢ်နီၤ. ဘၣ်ဆၣ်သနာ်က့ဒီးဖဲအံၤန့ၣ် ပထံၣ်ဘၣ်လၢကစၢ်ယ့ၣ်ၡူးခရံာ်န့ၣ် အဝဲ လၢန့ဆၢၣ်သ့ၣ်တဖၣ်အဖီခိၣ်န့ၣ် အဝဲကတိၤတၢ်ဒူဝဲဒၣ် န့ဆၢၣ်လၢမ့ၢ်ကလံၤမုၢ်အံၤအလိၤဒီးကလံၤမုၢ်န့ၣ် ဒိကနၣ်ဝဲဒၣ်အကလုၢ်ဒီးအိၣ်က့ၤဂၢၢ်တပၢၢ်န့ၣ်လီၤ. ဘၣ်ဆၣ်သနာ်က့ဒီးကစၢ်ခရံာ်သးဘၣ်ဒိဝဲဒၣ်လၢ အပျဲၢ်အဘီၣ်သ့ၣ်တဖၣ်လၢအိၣ်ဒီးတၢ်နာ်စှၤအဃိန့ၣ်လီၤ. အဃိသတးဒီးဖဲအံၤန့ၣ် ပထံၣ်ဘၣ်ပှဲၤဒၣ်လၢ အပျဲၢ်အဘီၣ်သ့ၣ်တဖၣ်ကြၢးအိၣ်ဒီးတၢ်နာ် ဖဲလၢ အဝဲသ့ၣ်ပိာ်ဝဲဒၣ်ကစၢ်ခရံာ်လၢမ့ၢ်တၢ်စိတၢ်ကမီၤကစၢ်တဂၤအခံ ကိးမုၢ်နံၤ ပမ့ၢ်တဲကိးမုၢ်စ့ၢ်ကီး ဟးထံၣ်ဝဲဒၣ်တၢ်လီၤလးသ့ၣ်တဖၣ်မၤသး ဒီးအတၢ်နာ်စှၤမ့ၢ်နီၤ, ဒီးသ့ၣ်ညါဝဲစ့ၢ်ကီး န့ဆၢၣ်သ့ၣ်တဖၣ်န့ၣ်အိၣ်ဒၣ်လၢ ကစၢ်ယွၤ အတၢ်စိတၢ်ကမီၤအဖီလာ် ဘၣ်ဆၣ်သနာ်က့ တုၤမ့ၢ်အဝဲသ့ၣ်ဘၣ်ကွၢ်ဆၢၣ်မဲာ်လၢန့ဆၢၣ်တဘျီညါအံၤဒုဒီး အဝဲသ့ၣ်တဖၣ်န့ၣ် အတၢ်နာ်ဂံၢ်စၢ်ဘါစၢ်ဝဲဒၣ်, ဒီးအတၢ်ထံၣ်သ့ၣ်ညါ ကစၢ်ယွၤလၢအမ့ၢ်ကစၢ်လၢအဒိၣ်ဝဲထီဝဲလၢအိၣ်ထီၣ်ထီလၢန့ဆၢၣ်အဖီခိၣ်အံၤန့ၣ် ဟါမၢ်ကွံာ်ဝဲဒၣ်အဃိသတးဒီး ကစၢ်ခရံာ်သးဘၣ်ဒိဝဲဒၣ်လၢအပျဲၢ်အဘီၣ်လၢ အတၢ်ထံၣ်အဝဲသ့ၣ်တဖၣ်ဒ်သိးအံၤအဃိန့ၣ်လီၤ. အဃိသတးဒီးပသ့ၣ်ညါဘၣ်ပှဲၤဒၣ်လၢ ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲစ့ၢ်ကီးမ့ၢ် ကစၢ်လၢအိၣ်ဒီးအစိကမီၤလၢအမၤနၢၤ အိၣ်ထီၣ်ထီလၢန့ဆၢၣ်တၢ်ဘၣ်တ့သ့ၣ်တဖၣ်အဖီခိၣ်ခဲလၢာ်ခဲဆ့အဃိသတးဒီး ပသ့ၣ်ညါဘၣ်စ့ၢ်ကီးလီၤ. မုၢ်မဆါတနံၤအံၤ ပမ့ၢ်ကွၢ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ်လီၤ. လၢ တူရကံစ့ၢ်ကီး တၢ်မၤအသးလီၤလီၤလးလးလၢ ပကွၢ်ဘၣ်ပှဲၤဒၣ် ပသ့ၣ်ညါဘၣ်ပှဲၤဒၣ်ဟီၣ်ခိၣ်ဟူးဒီး ပှၤသံဂီၢ်မုၢ်ဂီၢ်ပၤအံၤသ့ၣ်တဖၣ်စ့ၢ်ကီး မ့ၢ်တၢ်လၢအလီၤသးဘၣ်ဒိလီၤ. ဒီးပဝဲတနီၤနီၤစ့ၢ်ကီး အါဒၣ်တၢ်တက့ၢ်န့ၣ် ပကထုးထီၣ်တၢ်သံကွၢ်သ့ၣ်တဖၣ် ဘၣ်မနုၤ ကစၢ်ယွၤန့ၣ်အဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ်ဘၣ်ဆၣ်က့ဒီး ဘၣ်မနုၤဃိသးသမူသ့ၣ်တဖၣ်ဘၣ်သံခီလီခီလီဒ်လဲၣ်. ဒ်န့ၣ်အသိးတၢ်မၤအသးတဘျီဘၣ်တဘျီန့ၣ် သးသမူသ့ၣ်တဖၣ် လီၤမၢ်ကွံာ်အါမးဒီး တၢ်သံကွၢ်သ့ၣ်တဖၣ်စ့ၢ်ကီးအိၣ်ထီၣ်ဝဲဒၣ်. ဒ်န့ၣ်အသိးလၢပထံပကီၢ်စ့ၢ်ကီး တၢ်မၤအသးဒ်န့ၣ်အသိးသ့ၣ်တဖၣ်စ့ၢ်ကီးအိၣ်ဝဲဒၣ် ခီဖျိလၢနာ်က့ ပှၤသံအါအါဂီၢ်ဂီၢ်ဒ်အံၤဒီး တၢ်သံကွၢ်အိၣ်ထီၣ်ဝဲဒၣ်. ဘၣ်ဆၣ်သနာ်က့ဒီး ပသံကွၢ်စၢ်အလီၢ်တအိၣ်ဘၣ်. ဘၣ်မနုၤလဲၣ်န့ၣ် တၢ်ခဲလၢာ်န့ဆၢၣ်အတၢ်မၤအသးသ့ၣ်တဖၣ်ခဲလၢာ်န့ၣ် အိၣ်ဒၣ်လၢကစၢ်ယွၤအတၢ်သုးတၢ်ကျဲၤ အတၢ်ပၢတၢ်ဆှၢအဖီလာ်အဃိသတးဒီး အဝဲန့ၣ် ပနၢ်ပၢၢ်အီၤတသ့တလ့တုၤလ့တီၤတထီၣ်ဘးဘၣ်. ပဘၣ်အၢၣ်လီၤလၢကစၢ်ယွၤအတၢ်သုးတၢ်ကျဲၤခဲလၢာ်အပူၤ, ဘၣ်ဆၣ်သနာ်က့ဒီး အိၣ်ထဲတမံၤလၢပကဘၣ်မ့ၢ်ပှၤသ့ၣ်တဖၣ်လၢအနာ်တၢ်လီၤ. ပတၢ်နာ်မ့ၢ်စှၤဒ်သိး အပျဲၢ်အဘီၣ်သ့ၣ်တဖၣ်လၢကဘီပူၤအဆၢကတီၢ်ဒုဒီး ကမ့ၢ်တၢ်သးအုးလၢပကစၢ်သးဘိအဂီၢ်, လၢပထံၣ်သ့ၣ်ညါအီၤဒ်အမ့ၢ်တၢ်ဘၣ်တ့ကစၢ်ဒီးတၢ်စိတၢ်ကမီၤကစၢ်စံးဝဲစှၤဝဲအဃိန့ၣ်လီၤ. အဃိသတးဒီး အဝဲတၢ်ဂ့ၢ်တၢတဘီလၢပဟံးန့ၢ်သကိးတၢ်ဂံၢ်တၢ်ဘါန့ၣ် ဆၢကတီၢ်ခဲအံၤစ့ၢ်ကီးန့ၣ် န့ဆၢၣ်တဘၣ်ဘျီးဘၣ်ဒါဘၣ်. တၢ်ကိၢ်ခါအဆၢကတီၢ်ဘၣ်ဆၣ်သနာ်က့ဒီး ပမၤတၢ်ကိၢ်ခါတၢ်မၤလိအံၤ ပဘၣ်ယိၣ်အထၢ ကကဲထီၣ်တၢ်စူၢ်ခါတၢ်မၤလိ ဘၣ်ဆၣ်သနာ်က့ဒီး အတွးတအိၣ်ဘၣ်. တၢ်ခဲလၢာ်န့ၣ် န့ဆၢၣ်တၢ်မၤအသးသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤ ဒီးအိၣ်ဒၣ်လၢကစၢ်ယွၤအတၢ်ပၢတၢ်ဆှၢအဖီလာ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤ ကစၢ်ယွၤလၢပဘါအီၤတဂၤန့ၣ် အိၣ်ဒီးအစိကမီၤလၢတၢ်မနုၤသ့ၣ်တဖၣ်အဖီခိၣ်လဲၣ်န့ၣ် အိၣ်ဝဲဒၣ်လၢသးအၢသ့ၣ်တဖၣ်, သးအၢစိကမီၤသ့ၣ်တဖၣ်အဖီခိၣ်န့ၣ်လီၤ. အဝဲအံၤန့ၣ်စ့ၢ်ကီးပထံၣ်ဘၣ်ပဝဲဒၣ်လၢ လံာ်မၢ်ကူးအဆၢဒိၣ် 5 အဆၢဖိ 1 တုၤလၢ 20 ပမ့ၢ်ဖးဒီးပထံၣ်ပသ့ၣ်ညါဘၣ်ပဝဲဒၣ်လၢ အဘၣ်ထွဲဒီး ကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ်သ့ၣ်တဖၣ်, အဝဲသ့ၣ်တဖၣ်လဲၤခီဂာ် ဆူဝၤဘးခီ, ဒီးအဝဲသ့ၣ်တဖၣ်လဲၤန့ၣ် ဘၣ်သ့ၣ်သ့ၣ်ကမ့ၢ်ဝဲဒၣ်လၢမုၢ်ဟါလီၤလံ, ဒီးဒီတနံၤညါအဝဲသ့ၣ်တဖၣ် ဘၣ်လဲၤဘၣ်က့ၤတၢ်ဒီး ဒီဘံၣ်ပဲာ်ပၢ်လီၤ. ဒီးအဝဲသ့ၣ်လဲၤခီဃီၤဝဲဒၣ်ဆူဝၤဘးခီစ့ၢ်ကီးန့ၣ် အဝဲသ့ၣ် တၢ်ခံးလီၤကဒူးကယီၢ်လီၤလံ. ဒီးတၢ်လၢအဝဲသ့ၣ် ဘၣ်ကွၢ်ဆၢၣ်မဲာ် ပှၤလၢအဟဲသဂၢၢ်အီၤလၢဝၤဘးခီတဂၤအံၤန့ၣ် မ့ၢ်တၢ်လၢအလီၤပျံၤစ့ၢ်ကီးလီၤ. မ့ၢ်မနုၤလဲၣ်န့ၣ် အဝဲသ့ၣ်ထံၣ်ဘၣ်ဝဲဒၣ်ပှၤလၢအအိၣ်ဒီးတၢ်နါလ့ကူၣ်တဂၤ ဟဲသဂၢၢ်အဝဲသ့ၣ်တဖၣ်, ဒီးတၢ်လၢတၢ်ဝံတၢ်နါအိၣ်လၢပှၤအလိၤသ့ၣ်တဖၣ်န့ၣ် အဝဲသ့ၣ်အါဒၣ်တၢ်တက့ၢ်န့ၣ် အဝဲသ့ၣ်ဟးအိၣ်ဝဲဒၣ်လၢ တၢ်ကဆူးတၢ်ကတ့ၤလၢ ကၠီၣ်ကၠိၣ်ကၠီၣ်ကၠါလၢ လၢၢ်ပူၤလ့ပူၤသ့ၣ်တဖၣ်န့ၣ် အဃိသတးဒီး အဝဲစ့ၢ်ကီးန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ပှၤလၢတၢ်နါလ့ကူၣ်အိၣ်လၢအလိၤတဂၤန့ၣ် အဝဲဟဲသဂၢၢ်ဝဲဒၣ် ကစၢ်ခရံာ်ဒီးအပျဲၢ်အဘီၣ်သ့ၣ်တဖၣ်လၢ အသုတဟဲမၤတံာ်တာ်အီၤတဂ့ၤအဂီၢ်စ့ၢ်ကီးန့ၣ်လီၤ. ဒီးပထံၣ်ဘၣ်ဖဲအံၤန့ၣ် ကစၢ်ခရံာ်နီၢ်ကစၢ်ဒၣ်ဝဲလီၤ. အဝဲဟီထီၣ်ကွံာ်ဝဲဒၣ် တၢ်နါအံၤ ဒီးသံကွၢ်ဒၣ်နမံၤဒ်လဲၣ်လ့ကူၣ်, ဒီးလ့ကူၣ်ဒီးခီပညီမ့ၢ်ဝဲဒၣ် တၢ်နါအါဒုန့ၣ်လီၤ. အဝဲန့ၣ်လၢ ကလၤဝါကျိာ်ဒုန့ၣ်မ့ၢ်ဝဲဒၣ် Legion, အဝဲန့ၣ် ပာ်ဖျါထီၣ်ဝဲဒၣ်လၢမ့ၢ်ဝဲဒၣ်ရိမ့ၤအသုးဖိ ကအိၣ်ဝဲဒၣ်အလွံၢ်ကထိခံကယၤဒီးဃုကထိအဘၢၣ်ကဝီၤအဂံၢ်အဘါန့ၣ်လီၤ. အဃိသတးဒီး ပသ့ၣ်ညါပနၢ်ပၢၢ်သ့ဝဲဒၣ်လၢ ပှၤလၢတၢ်နါလ့ကူၣ်အိၣ်လၢအပူၤတဂၤအံၤန့ၣ် ကအိၣ်ဒီးအဂံၢ်ဆူၣ်ဘါဆူၣ်ထဲလဲၣ်န့ၣ် ပသ့ၣ်ညါပဝဲဒၣ်. ဒီးလံာ်စီဆှံပာ်ဖျါထီၣ်စ့ၢ်ကီးဝဲဒၣ်လၢဘၣ်တၢ်စိဃာ်အီၤလၢထးသွဲသ့ၣ်တဖၣ် အဝဲမၤလီၤဘ့ၣ်ဝဲ, မတၤမးမၤအီၤတနၢၤဘၣ်, အိၣ်ဒီးအဂံၢ်ဆူၣ်ဘါဆူၣ် ခီဖျိလၢတၢ်နါအါဒုအိၣ်လၢအပူၤအဃိန့ၣ်လီၤ. ဘၣ်ဆၣ်သနာ်က့ဒီး ပှၤမၤအီၤမ့ၢ်တနၢၤနီတဂၤဘၣ်ဆၣ်သနာ်က့ဒီး ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ထဲအကလုၢ်တဘီလီၤ. ဟီထီၣ်ကွံာ်ဝဲဒၣ် တၢ်နါအံၤ သ့ဝဲညီကဒၣ်လီၤ. ဒီးပသ့ၣ်ညါဘၣ်လၢတၢ်နါသ့ၣ်တဖၣ်အံၤနာ်က့န့ၣ် အဝဲသ့ၣ်တဖၣ်ဃ့ဝဲတၢ်ခွဲးတၢ်ယာ်လၢကလဲၤကအဲၣ်ဒိးလဲၤနုာ်စ့ၢ်ကီးလၢထီၣ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. ဒီးဖဲန့ၣ်ကစၢ်ခရံာ်ဟ့ၣ်ဝဲဒၣ်တၢ်ပျဲ, ဒီးပဝဲတနၢၤဒီးပကဆိကမိၣ်ဘၣ်မနုၤအဃိ ကစၢ်ခရံာ်ဘၣ်ဟ့ၣ်တၢ်ပျဲလၢ ထီၣ်အဒုခံကထိအံၤလၢကလဲၤနုာ်ဝဲဒၣ်ဒီး ကမၤဟးဂီၤထီၣ်သ့ၣ်တဖၣ်အံၤလဲၣ်. ဒီးပှၤကွဲးတၢ်နီၣ်ဒုပာ်ဖျါထီၣ်ဝဲဒၣ် ဒီးပဆိကမိၣ်သ့ဝဲဒၣ်န့ၣ်လီၤ. ပှၤကညီတဂၤအတၢ်အိၣ်မူန့ၣ် အလုၢ်အပှ့ၤန့ၣ် ကစၢ်ခရံာ်ပာ်ဒိၣ်ဝဲအါန့ၢ်ဒံး ဆၣ်ဖိကီၢ်ဖိလၢအတအိၣ်ဒီး spirit မ့ၢ်နီၤ, တအိၣ်ဒီးသးသ့ၣ်တဖၣ် ထဲထဲအံၤညါန့ၣ်လီၤ. အဃိသတးဒီးအဝဲပသ့ၣ်ညါဝဲဒၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲ ပာ်လုၢ်ပာ်ပှ့ၤဝဲဒၣ်သးသမူ တဖျၢၣ်အံၤကဟးဂီၤန့ၣ် တအဲၣ်ဒိးဝဲဘၣ်. အဃိသတးဒီးအဝဲဟ့ၣ်ဝဲတၢ်ပျဲလၢတၢ်နါသ့ၣ်တဖၣ်န့ၣ် ကလဲၤနုာ်ဝဲဒၣ်ဆူ ထီၣ်အဒုခံကထိအံၤပူၤဒီး ထီၣ်သ့ၣ်တဖၣ်အံၤစ့ၢ်ကီးန့ၣ် လီၤအုၣ်သံဝဲဒၣ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢ ပှၤကွဲးတၢ်တနီၤနီၤစ့ၢ်ကီးပာ်ဖျါထီၣ်ဝဲဒၣ်လၢ ဖဲ ပှၤဝ့ၢ်ဖိသ့ၣ်တဖၣ်မ့ၢ်နီၤ, ပှၤကဒါရၤဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် အါဒၣ်တၢ်တက့ၢ်န့ၣ် တမ့ၢ်ပှၤသ့ၣ်တဖၣ်လၢစူၢ်က့ၤနာ်က့ၤတၢ်ဘၣ်, မ့ၢ်ပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်အဃိသတးဒီး နီၢ်နီၢ်တခီန့ၣ် အဝဲသ့ၣ်တဖၣ် ကြၢးထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်န့ၣ် အိၣ်ဒီးအစိကမီၤလၢဟီထီၣ်ကွံာ် တၢ်နါလ့ကူၣ်လၢအအၢသီတဂၤအံၤန့ၣ် အဝဲသ့ၣ်ကဘၣ်အၣ်အီဘၣ်အသး ကဘၣ်ကမၢကမၣ်ဘၣ်အသးလၢ ကစၢ်ခရံာ်လၢအိၣ်ဒီးအစိကမီၤတဂၤအံၤဒီးကဘၣ်စူၢ်က့ၤနာ်က့ၤဝဲအလီၢ်န့ၣ် အဝဲသ့ၣ်တဖၣ်န့ၣ် လီၤကီဝဲဒၣ်လၢထီၣ်သ့ၣ်တဖၣ်မ့ၢ်နီၤ, လီၤကီဝဲဒၣ်ထီၣ်သ့ၣ်တဖၣ် မ့ၢ်ကွၢ်လၢပစိၤပဆၢကတီၢ်ခဲ ထီၣ်ဒုခံကထိဒီး ကလီၤလၢအကံမ့ၢ်နီၤ, ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်လီၤကီဝဲဒၣ် တထံၣ်ဝဲဒၣ်တၢ်လုၢ်ဒိၣ်ပှ့ၤဒိၣ်လၢအမ့ၢ်ဝဲဒၣ် ကစၢ်ယွၤလၢအိၣ်ဒီးအစိကမီၤတဂၤအံၤလၢကပိာ်ဝဲအခံဘၣ်. မ့မ့ၢ်တခီန့ၣ် အဝဲသ့ၣ် ဟီထီၣ်ကွံာ်ဝဲဒၣ် တအဲၣ်ဒိးမၢအိၣ်ဝဲဒၣ်လၢအဝ့ၢ်ပူၤဘၣ်န့ၣ် ပထံၣ်ဘၣ်ပဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးဖဲအံၤန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဒ်အအိၣ်ဒီးတၢ်စိတၢ်ကမီၤလၢသးအၢသ့ၣ်တဖၣ်အဖီခိၣ်အသိးန့ၣ် ပၢ်ကစၢ်ယွၤနာ်က့န့ၣ် အဝဲအိၣ်ဒီးတၢ်စိတၢ်ကမီၤလၢပထံၣ်ဘၣ်လၢလံာ်စီဆှံပူၤ, တမ့ၢ်ထဲလၢတၢ်ဝံတၢ်နါအိၣ်လၢပှၤအပူၤမးဒီး အဝဲန့ၣ်မ့ၢ်သးအၢဘၣ်. မ့မ့ၢ်တခီန့ၣ် ပထံၣ်ဘၣ်စ့ၢ်ကီးလၢလံာ် 1 ၡမူၤအ့လး အဆၢဒိၣ် 16 အဆၢဖိ 23 ပူၤန့ၣ် အဝဲန့ၣ်စီၤစီလူးအနီၢ်ကစၢ်ဒၣ်ဝဲစ့ၢ်ကီးန့ၣ် အိၣ်ဒီးသးအၢတမံၤမ့ၢ်နီၤ, ဒီးပသ့ၣ်ညါလၢသးအၢအံၤန့ၣ် တဘျီတဘျီဟဲနုာ်လီၤလၢအသးကံၢ်ပူၤ, ဒီးတဘျီဘျီဟးထီၣ်ကွံာ်လၢအသးကံၢ်ပူၤအံၤန့ၣ်လီၤ. လၢပယီၤကီၢ်လံာ်စီဆှံဒုးပာ်ဖျါထီၣ်ဒၣ် ဘုရားသခင်စေလွှတ်သောဝိညာဉ်ဆိုး, အဃိသတးလၢလံာ်စီဆှံအတၢ်ကွဲးဖိတခါအံၤန့ၣ် ပာ်ဖျါထီၣ်ဝဲဒၣ်ဒ်န့ၣ်, သးအၢန့ၣ် ဝိညာဉ်ဆိုးန့ၣ် အိၣ်ဒၣ်ကစၢ်ယွၤပျၢ်လီၤဝဲဒၣ်, ကဒၢနုာ်ဝဲဒၣ်လၢအကသိၣ်လိဝဲဒၣ် အခ့အပှၤသ့ၣ်တဖၣ်အတၢ်မူန့ၣ်လီၤ. အဃိသတးဒီး အဝဲန့ၣ်တမ့ၢ်လၢ ကစၢ်ယွၤန့ၣ် သးအၢသ့ၣ်တဖၣ်နာ်က့ တၢ်အၢတၢ်သီသ့ၣ်တဖၣ်နာ်က့န့ၣ် အိၣ်ဒၣ်လၢအဝဲအစိကမီၤအဖီလာ်ခဲလၢာ်ခဲဆ့န့ၣ်လီၤ. အဃိသတးဒီး ပထံၣ်ဘၣ်စ့ၢ်ကီးလၢ တၢ်မၤအသးသ့ၣ်တဖၣ်အံၤအဖီခိၣ်န့ၣ် ဖဲလၢ ကစၢ်ယွၤအစိကမီၤလီၤဘၣ်လၢ စီၤဒၤဝံးအတၢ်ဒ့လိာ်အဆၢကတီၢ်န့ၣ် သးအၢအံၤစ့ၢ်ကီးန့ၣ် ဟးထီၣ်ကွံာ်ဝဲဒၣ်သ့စ့ၢ်ကီးန့ၣ်လီၤ. အဝဲစ့ၢ်ကီးပသ့ၣ်ညါပဝဲဒၣ်လၢ အိၣ်ဒၣ်လၢကစၢ်ယွၤလၢအမ့ၢ်တၢ်စိတၢ်ကမီၤတဂၤအံၤ အတၢ်ပၢအဖီလာ်စ့ၢ်ကီးန့ၣ်လီၤ. အဃိသတးဒီးမုၢ်မဆါတနံၤအံၤစ့ၢ်ကီးန့ၣ် ပဝဲတနီၤနီၤပနၢ်ဟူဘၣ်, ဒီးလၢပဖိသၣ်ခဲဒ်ပနၢ်ဟူဘၣ်လၢပှၤလၢအိၣ်လၢတၢ်နါနုာ်လီၤလၢအအိၣ်ပူၤဒီး ပှၤတဲပၠးပှၤဒ်န့ၣ်လီၤ. တၢ်နါပီလၢပဖိသၣ်ခါန့ၣ် ပှၤတဲဒ်န့ၣ် ဒီး ပနၢ်ဟူဘူးဒ်န့ၣ်လီၤ. ဘၣ်ဆၣ်သနာ်က့ဒီးဆၢကတီၢ်ခဲအံၤန့ၣ် ပထံၣ်ဘၣ်လၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ်ဒၣ်လဲာ်န့ၣ် ပှၤလၢတၢ်ဝံတၢ်နါနုာ်လီၤလၢအပူၤသ့ၣ်တဖၣ်ဒီး ဘၣ်တၢ်ဟီထီၣ်အီၤ ဘၣ်တၢ်ဘါထုကဖၣ်တၢ်လၢအဝဲသ့ၣ်တဖၣ်အဂီၢ်စ့ၢ်ကီး ပထံၣ်ဘၣ်လၢမုၢ်မဆါတနံၤအံၤစ့ၢ်ကီးန့ၣ်လီၤ. အဝဲအံၤစ့ၢ်ကီးန့ၣ် ပသ့ၣ်ညါလၢ တမ့ၢ်လၢကစၢ်ယွၤန့ၣ်တအိၣ်ဒီးအစိကမီၤဘၣ်. မ့မ့ၢ်တခီန့ၣ်မ့ၢ်ဒၣ်လၢ ဒ်သိးပတၢ်စူၢ်တၢ်နာ်အံၤန့ၣ် ကဂၢၢ်ကကျၢၤဝဲ ပကသန့ၤပသးအါထီၣ်လၢကစၢ်ယွၤအဂီၢ်န့ၣ် ကစၢ်ယွၤပျဲသးအၢသ့ၣ်တဖၣ် ကမၤတၢ်စ့ၢ်ကီးန့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်စ့ၢ်ကီးတၢ်လၢ ပဘၣ်ယိၣ်တၢ်ပပျံၤတၢ်အလီၢ် တအိၣ်စ့ၢ်ကီးဘၣ် ခီဖျိလၢပနာ်ကစၢ်ယွၤလၢအိၣ်ဒီးအစိကမီၤတၢ်အံၤအဃိန့ၣ်လီၤ. တဘျီဘျီစ့ၢ်ကီး ပဝဲပဆိကမိၣ်လၢ တၢ်နါတအိၣ်လၢပပူၤဘၣ်, ပကဆိကမိၣ် ပဘါယွၤကိးနံၤဒဲး, ပဖးလံာ်စီဆှံကိးနံၤဒဲးအဃိသတးန့ၣ် တၢ်နါသးအၢနုာ်လီၤပပူၤတသ့တမ့ၢ်ဘၣ်. တဘျီတခီၣ်န့ၣ် ပအိၣ်လၢပလီၢ်နာ်က့န့ၣ် ဖဲပအိၣ်ဒီးတၢ်သူၣ်ဒိၣ်သးဖျိး တၢ်သူၣ်အၢသးသီသ့ၣ်တဖၣ်အဆၢကတီၢ်န့ၣ် ပဘၣ်သ့ၣ်ညါလၢအဝဲအံၤန့ၣ်မ့ၢ်စ့ၢ်ကီးတၢ်ဝံတၢ်နါလၢ အမၤဆါပှၤ ဟဲနုာ်လီၤလၢပသးကံၢ်ပူၤလီၤ. တဘျီဘျီစ့ၢ်ကီးန့ၣ် ယအိၣ်လၢဟံၣ်စ့ၢ်ကီးန့ၣ် ဖဲလၢယမံကလးတၢ် ယမံသးဒိၣ်တၢ်အဆၢကတီၢ်န့ၣ် ယဖိခွါလွံၢ်ဂၤတဂၤန့ၣ် အဝဲတဲနၤမိၢ် နမဲာ်န့ၣ်လီၤလၢနၤန့ၣ် မုၣ်ကီၤလံၢ်လီၤဒဲး. အဃိသတးဒီး မ့ၢ်စဲဃဲလီၤ, တဘျီဖဲလၢပအိၣ်ဒီးတၢ်သူၣ်အၢသးသီအဆၢကတီၢ်န့ၣ် အဝဲန့ၣ် မုၣ်ကီၤလံၢ်အိၣ်လၢပပူၤ သးအၢအစိကမီၤန့ၣ် ဒိၣ်ဘၢပှၤအဃိသတးဒီး အဝဲန့ၣ် ပဘၣ်နီၣ်ထီၣ်ဟီထီၣ်ကွံာ်ဒၣ်လၢ ကစၢ်ယွၤလၢအိၣ်ဒီးအစိကမီၤလၢသးအၢသ့ၣ်တဖၣ် အဖီခိၣ် အဂံၢ်အဘါစ့ၢ်ကီးန့ၣ်လီၤ. အဃိသတးဒီးမုၢ်ဆါတနံၤစ့ၢ်ကီး ပထံပကီၢ်တဘ့ၣ်အံၤန့ၣ် ပတဲလီၤ ပဃ့ဘါထုကဖၣ် ပဃ့လၢ တၢ်အၢတၢ်သီအစိကမီၤသ့ၣ်တဖၣ်န့ၣ် ကဟါမၢ်ကွံာ် ဘၣ်ဆၣ်သနာ်က့ဒီး တဘျီတခီၣ်ပဃ့တုၤဒၣ်လဲာ် ပဃ့တမုာ်ဃ့တပျီၢ်လၢၤ, ပှၤတနီၤစ့ၢ်ကီးအုၣ်သးတဲဒၣ် ပဘါထုကဖၣ်ဘါထုကဖၣ် ဘၣ်ဆၣ်သနာ်က့န့ၣ် သးပှၢ်ကၠံတဂၤန့ၣ် အိၣ်ဒၣ်တၢ်အဃိသတးန့ၣ် ပဘါတပျီၢ်လၢၤမးနီၤ. ဘၣ်ဆၣ်သနာ်က့ဒီး အဝဲန့ၣ် ပှၤကညီအန့ဆၢၣ် ပှၤဟီၣ်ခိၣ်ဖိလီၤ တၢ်ဂံၢ်စၢ်ဘါစၢ်အိၣ် ဘၣ်ဆၣ်သနာ်က့ဒီးအဝဲန့ၣ် အဝဲတၢ်အိၣ်မူ တၢ်အၢတၢ်သီသ့ၣ်တဖၣ်န့ၣ် ဘၣ်မနုၤဘၣ်ဒိၣ်စိဘၣ်ပၢတၢ်လဲၣ်န့ၣ် ပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပဘၣ်အၢၣ်လီၤပဝဲဒၣ်လၢ တၢ်အၢတၢ်သီသ့ၣ်တဖၣ် တၢ်အၢစိကမီၤသ့ၣ်တဖၣ်န့ၣ် အိၣ်ဒၣ်လၢကစၢ်ယွၤအတၢ်ပၢဖီလာ်ခဲလၢာ်ခဲဆ့လီၤ. ကစၢ်ယွၤဟ့ၣ်အဝဲသ့ၣ်တဖၣ်တၢ်ပျဲလၢ အကမၤတၢ် ဒီးတဘျီတခီန့ၣ် ကသိၣ်လိစ့ၢ်ကီးပဝဲပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ် ဒ်သိး ပကအိၣ်ဒီးတၢ်သန့ၤပသးလၢအီၤ တၢ်နာ်အီၤ ဒီးတၢ်ဟဲက့ၤဆူအဂီၤထံး တၢ်ပာ်ဂံၢ်ပာ်ဘါအီၤန့ၣ်လီၤ. ပမ့ၢ်အိၣ်ဒီးတၢ်ပာ်ဂံၢ်ပာ်ဘါ တၢ်သ့ၣ်ညါကစၢ်လၢအဒိၣ်ဝဲထီဝဲအိၣ်ဒီးအစိကမီၤတၢ်အံၤန့ၣ် သးအၢအစိကမီၤန့ၣ် ပပျံၤစ့ၢ်အလီၢ်တအိၣ်ဝဲဘၣ်န့ၣ်စ့ၢ်ကီးန့ၣ်လီၤ. ဒီးလၢခံကတၢၢ်န့ၣ် လၢဘၣ်ထွဲဒီး လံာ်မၤကူးအဆၢဒိၣ် 5 အဆၢဖိ 1 တုၤလၢ 20 အကတၢၢ်ဖိ တၢ်လၢအကါဒိၣ်ကတၢၢ်ဖိန့ၣ် ဖဲလၢပှၤလၢတၢ်နါလ့ၤကူၣ်အိၣ်လၢအပူၤတဂၤ တၢ်နါဟးထီၣ်ကွံာ်အဆၢကတီၢ်န့ၣ် အဝဲဃ့ပိာ်ဝဲဒၣ်ကစၢ်ခရံာ်အခံ ဘၣ်ဆၣ်ကစၢ်ယ့ၣ်ၡူးခရံာ်တဒုးပိာ်အီၤဘၣ်. ဘၣ်မနုၤအဃိလဲၣ်န့ၣ် အဝဲ ကစၢ်ခရံာ်မၢအက့ၤဝဲဒၣ်ဒီး ကဘၣ်စံးဘၣ်တဲဘၣ်တၢ်လၢ အဝဲခံစားဘၣ်သ့ၣ်တဖၣ် တၢ်လၢကစၢ်ယွၤ ကစၢ်ခရံာ်မၤဘၣ်အီၤသ့ၣ်တဖၣ်န့ၣ်လီၤ. အဝဲစ့ၢ်ကီးမ့ၢ် တၢ်သးခုကစီၣ်အကျဲတဘိလၢကစၢ်ခရံာ်သူဝဲဒၣ် နကတဲတၢ်သးခုကစီၣ်လၢနထးခိၣ်ဒၣ်ထဲန့ၣ် နနီၢ်ကစၢ်ဒၣ်ဝဲ, အဝဲန့ၣ်ပှၤသမၢအီၤတသ့ဘၣ်. ပှၤလၢတၢ်နါလ့ကူအိၣ်လၢအပူၤတဂၤန့ၣ် ဂ့ၤထီၣ်ဝဲန့ၣ် မတၤမးသမၢတသ့ဘၣ်. အဝဲအတၢ်အိၣ်မူန့ၣ် ခီဖျိလၢအဝဲလဲၤတွံၢ်မ့ၢ်နီၤ ခံစားဘၣ်လၢကစၢ်ယွၤလၢအိၣ်ဒီးအစိကမီၤတၢ်လၢအမၤဘျါကွံာ်ဟီထီၣ်ကွံာ်တၢ်နါလၢပူၤအသးဒီး အဝဲကဲထီၣ်ဝဲဒၣ် ပသမၢတသ့ဘၣ်လၢအဝဲကဲထီၣ်ဝဲဒၣ် ပှၤအုၣ်အသးအဂ့ၤကတၢၢ်န့ၣ်လီၤ. ဒီးမ့ၢ်ကွၢ်က့ၤလၢတၢ်စံၣ်စိၤတဲစိၤ တၢ်ကွဲးသ့ၣ်တဖၣ်အပူၤပာ်ဖျါထီၣ်စ့ၢ်ကီးဝဲဒၣ်လၢအဝဲ ဒ့ကၤပလံၣ်တၢ်လီၢ်ဝဲန့ၣ် မ့ၢ်အခီပညီမ့ၢ်ဒၣ်ဝ့ၢ်ဆံဆဲၣ် ဝ့ၢ်ဖးဒိၣ် ဒီးအဝဲက့ၤဒီးအုၣ်အသးဖဲန့ၣ် အဃိသတးဒီး ပသမၢတသ့ဘၣ်လၢတၢ်လီၢ်ဝဲန့ၣ်န့ၣ် ကကဲထီၣ်မ့ၢ်တၢ်သးဆိမ့ၢ်နီၤ, ကကဲထီၣ်ဝဲဒၣ်တၢ်သးဆိလၢ တၢ်လီၢ်ဖဲန့ၣ် လၢကမၤကပီၤထီၣ်ဝဲဒၣ် ဒီးပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလၢဒ့ကၤပလံၣ်န့ၣ်မ့ၢ်စ့ၢ်ကီး တၢ်လီၢ်တတီၤလၢ ဘၣ်တၢ်ထံၣ်န့ၢ်ပှၤခရံာ်ဖိတၢ်ဘူၣ်တၢ်ဘါအလီၢ်ဆိကတၢၢ်, ဒီးဒ်န့ၣ်အသိးပှၤဟ့လ့ၣ်ဖိ အတၢ်အိၣ်တၢ်ဆိး တၢ်အိၣ်မူအပတီၢ်သ့ၣ်တဖၣ် ဒီးတၢ်ဆဲးတၢ်လၤသ့ၣ်တဖၣ်စ့ၢ်ကီး ဘၣ်တၢ်ထံၣ်န့ၢ်အီၤဖဲန့ၣ်စ့ၢ်ကီးန့ၣ်လီၤ. အဃိသတးဒီး အဝဲစ့ၢ်ကီးန့ၣ် မ့ၢ်သ့ၣ်သ့ၣ်စ့ၢ်ကီးတၢ်တမံၤလၢ ကစၢ်ခရံာ်စ့ၢ်ကီးန့ၣ် ဆၢကတီၢ်ခဲတၢ်လၢပဘၣ်လဲၤခီဖျိအီၤသ့ၣ်တဖၣ်ပူၤန့ၣ် တၢ်အကါဒိၣ်ကတၢၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအုၣ်ပသး ဒီးကဲထီၣ်တၢ်ကပီၤ ဒီးကဲထီၣ်တၢ် ကစၢ်ယွၤအဂီၢ် သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢတထံၣ်သ့ၣ်ညါဒံးကစၢ်လၢမ့ၢ်တၢ်စိတၢ်ကမီၤကစၢ်န့ၣ် ပကကဲထီၣ် ပှၤအုၣ်သးသ့ၣ်တဖၣ်လၢပနီၢ်ကစၢ်ဒၣ်ဝဲပတၢ်လဲၤခီဖျိဒီး ကမ့ၢ်စဲဃဲၤတၢ်လၢအလီၣ်ဖျါထီၣ် ယွၤလၢအိၣ်ဒီးအစိကမီၤလၢအသ့တၢ်လၢတၢ်ခဲလၢာ်အဖီခိၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီးလၢဟါဒီးတကတီၢ်နၣ်ရံၣ်ခဲန့ၣ် ကစၢ်ယွၤလၢပဘါအီၤတဂၤန့ၣ် တမ့ၢ်ကစၢ်ဆံးဆံးဖိဘၣ်, မ့ၢ်ကစၢ်လၢအဒိၣ်ဝဲအိၣ်ဒီးအစိကမီၤလၢအဒိၣ်ဘၢတၢ်ခဲလၢာ် တၢ်ဆူးတၢ်ဆါ တၢ်ဝံတၢ်နါ တၢ်အၢတၢ်သီ န့ဆၢၣ်ကလံၤသီၣ်ဝီ တၢ်လၢကဒိၣ်ကမုာ်ဒၣ်ဝဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး အိၣ်ဒၣ်လၢအဝဲအတၢ်ပၢ အတၢ်ဆှၢဖီလာ်ခဲလၢာ်အဃိသတးဒီး ဒိၣ်ဒၣ်ထဲတမံၤလၢပကသန့ၤပသးလၢအီၤ ပကနာ်အီၤ ဒီးပကမ့ၢ်ပှၤသ့ၣ်တဖၣ်လၢအကဲထီၣ်တၢ်အုၣ်သးအဂ့ၤကတၢၢ်လၢအဝဲအဂီၢ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဆိပှဲၤကွၢ်ဒဲးတက့ၢ်.